ဆိန့ၣ်စံးဘျုးကစၢ်ယွၤ အသီတဘျီကဒီး လၢကစၢ်ဒုးအိၣ်မူပှၤ လၢပကအိၣ်မူဒီးမၤလၤမၤကပီၤအီၤ, ဒီးတဟါညါအံၤ တၢ်လၢယအဲၣ်ဒိးတဲသကိးတၢ်ဒီးနၤန့ၣ် အခိၣ်တီမ့ၢ်ဝဲဒၣ်လၢ နတၢ်ကပီၤန့ၣ် ပာ်ခူသူၣ်အီၤတဂ့ၤ, မ့ၢ်သ့မ့ၢ်ဘၣ်န့ၣ် ဒုးဖျါထီၣ်အီၤတက့ၢ်. နတၢ်ကပီၤန့ၣ် ပာ်ခူသူၣ်အီၤတဂ့ၤ. လံာ်ဖျါဖဲလဲၣ်န့ၣ် လံာ်မးသဲ အဆၢဒိၣ် 5 အဆၢဖိ, မးသဲအဆၢဒိၣ် 5 အဆၢဖိ 15, ပှၤဒွဲၣ်ထီၣ်မ့ၣ်အူဒၢ ဒီးပာ်အီၤလၢနးအဖီလာ်န့ၣ် တအိၣ်ဘၣ်နီတဂၤဘၣ် တဲဝဲဒၣ်. မတၤတဂၤလဲၣ်လၢအဒွဲၣ်ထီၣ်မ့ၣ်အူဒၢမ့ၢ်ဂ့ၤ ပနဲၣ်မ့ၢ်ဂ့ၤ, မၤဘၢဝဲဒၣ်, ပာ်ဝဲလၢနးဖီလာ် ပာ်ဝဲလၢ အဝဲဒၣ် တၢ်ခူသူၣ် မၤဘံမၤဘၢဝဲအိၣ်တဂၤနထံၣ် တအိၣ်နီတဂၤဘၣ်. ဒ်န့ၣ်စ့ၢ်ကီး ပှၤလၢအဒိးန့ၢ်ဘၣ်ဝဲဒၣ် တၢ်ကပီၤ လၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် အတတဲဖျါထီၣ်ကစၢ်ယ့ၣ်ၡူးခရံာ်အဂ့ၢ်ဘၣ်န့ၣ် အိၣ်တကဲနီတဂၤဘၣ်. မတၤတဂၤမးအဒိး လၢအဒိးန့ၢ်ဘၣ်တၢ်ကပီၤလၢအမ့ၢ်ကစၢ်ယ့ၣ်ၡူးခရံာ် ဝၢ်လီၤလၢအတၢ်အိၣ်မူ မၤတၢ်လၢအတၢ်အိၣ်မူ ဒုးထူၣ်ဖျဲးထီၣ်က့ၤအီၤ လၢသံးလၢဘံယၤ လၢ casino လၢတၢ်တၤကျိၣ်တၤစ့ လၢလီကစၢ် ဒ်သိးလွဲထူမ့ၢ် မတၤတဂၤမးပာ်ခူသူၣ် တကဲဘၣ် တအိၣ်နီတဂၤဘၣ်. ဘၣ်မနုၤအဃိလဲၣ်, တဲဝဲဒၣ်လၢ ပှၤလၢအဒွဲၣ်ထီၣ်မ့ၣ်အူဒၢဒီးပာ်အီၤလၢနးအဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့ၢ်အပာ်အီၤလၢမ့ၣ်အူဒၢအဖီခိၣ်, ဒီးကပိာ်ထီၣ်န့ၢ်ပှၤလၢဟံၣ်ပူၤခဲလၢာ်လီၤ. ဒ်သိးဒီးပှၤလၢဟံၣ်ပူၤသ့ၣ်တဖၣ်န့ၣ် ခဲလၢာ်အဂီၢ်န့ၣ် ကထံၣ်တၢ်ကပီၤဝဲအံၤ ပှၤဖဲလဲၣ်တဂၤလဲၣ် ဒွဲၣ်ထီၣ်ပနဲ ပာ်ဝဲလၢနးဖီလာ်, ပှၤဖဲလဲၣ်တဂၤလဲၣ် ဒွဲၣ်ထီၣ်မ့ၣ်အူဒၢ မၤဘံမၤဘၢဝဲဒၣ်, တအိၣ်ဘၣ်ဒီပုၢ်ဝဲၢ်. ဒ်န့ၣ်စ့ၢ်ကီး ပှၤခရံာ်ဖိဖဲလဲၣ်တဂၤလဲၣ် လၢအဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဒီး တတဲကစၢ်ယ့ၣ်ၡူးခရံာ်အတၢ်မၤဂ့ၤဂ့ၤဘၣ်န့ၣ် အိၣ်ကဲတဂၤ, ယနာ်လၢ တအိၣ်ဘၣ်. တုၤမ့ၢ်တၢ်ကပီၤဝဲန့ၣ် ဝၢ်လီၤလၢအတၢ်အိၣ်မူပူၤ, မၤတၢ်လၢအတၢ်အိၣ်မူပူၤအဆၢကတီၢ်န့ၣ် တကတိၤကစၢ်ယွၤအတၢ်မၤဂ့ၤဂ့ၤဘၣ်, တကတိၤကစၢ်ခရံာ်အတၢ်မၤဂ့ၤအဂ့ၢ်ဘၣ်န့ၣ် တအိၣ်နီတဂၤဘၣ်. တအိၣ်နီတဂၤဘၣ်. အဃိသတးဒီး နတၢ်ကပီၤန့ၣ် ပာ်ခူသူၣ်အီၤတဂ့ၤ. လံာ် 1 သ့းစၤလနံ အဆၢဒိၣ် 1 အဆၢဖိ 7 လၢ 8, လံာ် 1 သ့းစၤလနံ အဆၢဒိၣ် 1 အဆၢဖိ 7 လၢ 8. 1 သ့းစၤလနံ အဆၢဒိၣ် 1 အဆၢဖိ 7 လၢ 8, မၤသးဒ်န့ၣ်ဒီး သုကဲထီၣ်တၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ် လၢမၤက့ၤတနံၤ, ဒီးအခါယၤခဲလၢာ်အဂီၢ်လီၤ. အဂ့ၢ်ဒ်အံၤ, ကစၢ်အကလုၢ်ကထါ ဟူထီၣ်သါလီၤလၢသုအိၣ်, ထဲလၢမၤက့ၤတနံၤဒီးအခါယၤဧိၤတမ့ၢ်ဘၣ် တဲဝဲ. မ့ၢ်သုနာ်က့ၤယွၤ, မ့ၢ်သုနာ်က့ၤယွၤန့ၣ် တဲဝဲ, ဟူထီၣ်သါလီၤဝဲကိးပူၤဒဲး တုၤပစံးတၢ်အလီၢ်တအိၣ်ဘၣ်နီတမံၤဘၣ် တဲဝဲဒၣ်. ပှၤသ့ၣ်တဖၣ်န့ၣ်န့ၣ် ကစၢ်ယွၤအကလုၢ်ကထါဟူထီၣ်သါလီၤလၢ အဝဲဒၣ်စူၢ်က့ၤနာ်က့ၤတၢ်ဝံၤအလီၢ်ခံန့ၣ် ယွၤအကလုၢ်ဟူထီၣ်သါလီၤတလံ, ဟါ ပှၤတဂၤန့ၣ်နာ်တၢ်, အိ ပှၤတဂၤန့ၣ်တူၢ်လိာ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လံ, ပှၤတဂၤန့ၣ်န့ၣ် အတၢ်အိၣ်မူ ဆီတလဲ, ဒ်န့ၣ်စ့ၢ်ကီးလီၤ. ပှၤသ့ၣ်တဖၣ်အံၤနာ်က့တဲဝဲ, မ့ၢ်သုနာ်က့ၤယွၤန့ၣ်တဲဝဲ ဟူထီၣ်သါလီၤလဲၣ်, ဟူထီၣ်သါလီၤဝဲဒၣ်လၢတၢ်လီၢ်ကိးပူၤဒဲး တုၤဒၣ်လဲာ်ပစံးအလီၢ်တအိၣ်ဘၣ်. ယအဲၣ်ဒိးတဲ, ပှၤခရံာ်ဖိမုၢ်မဆါတနံၤညါအံၤ မ့ၢ်အမ့ၢ်ပှၤခရံာ်ဖိဧါ, မ့ၢ်အတမ့ၢ်ပှၤခရံာ်ဖိဧါ နမါတသ့ၣ်ညါ. ဘၣ်မနုၤအဃိလဲၣ်. ယအဲၣ်ဒိးတဲ, ပှၤလၢအတူၢ်လိာ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် နတၢ်ကပီၤကဘၣ်ဖျါထီၣ်စ့ၢ်ကီးဝဲသ့. ပှၤလၢအတူၢ်လိာ်စူၢ်ကနာ်က့ၤကစၢ်ခရံာ်ဝံၤအလီၢ်ခံန့ၣ် ပတၢ်ကပီၤကဘၣ်အိၣ်ဖျါ, ပတၢ်ကပီၤကဘၣ်အိၣ်ဖျါ, မ့ၢ်တအိၣ်ဖျါနီတမံၤဘၣ်ဒီး အဝဲန့ၣ် something wrong လံ. တနီၤနီၤအကျါ မ့ၢ်အဘါယွၤ, မ့ၢ်အဘါသီခါ, မ့ၢ်ဖယါမဲာ်ဧါ, တဘူၣ်တဘါတၢ်နီတမံၤဘၣ်, မတၤဂၤမးတသ့ၣ်ညါဘၣ်. ဘၣ်မနုၤဃိလီၤ. ဒ်ပှၤဟီၣ်ခိၣ်ဖိလဲၤအသိးမၤအသိးန့ၣ် အိၣ်မူဝဲဒ်န့ၣ် တပိစါဃီ, ကဲပှၤခရံာ်ဖိမး ပှၤတသ့ၣ်ညါလၢကဲပှၤခရံာ်ဖိဘၣ်, အိၣ်ဒံးတနီၤဒံး. ဘၣ်မနုၤလီၤ. တကပီၤဘၣ်. ပှၤသ့ၣ်တဖၣ်အံၤတုၤမ့ၢ်တူၢ်လိာ်တၢ်အကလုၢ်ကထါဒီး လံာ်စီဆှံတဲဝဲ, အဂ့ၢ်ဒ်အံၤ, ကစၢ်အကလုၢ်ကထါန့ၣ် ဘၣ်မနုၤလဲၣ်. ဟူထီၣ်သါလီၤလၢသုအိၣ် ထဲလၢမၤက့ၤတနံၤဒီးအခါယၤပူၤတမ့ၢ်ဘၣ် တဲဝဲဒၣ်. မ့ၢ်သုနာ်က့ၤယွၤန့ၣ် ဟူထီၣ်သါလီၤဝဲ ကိးပူၤဒဲး တုၤပစံးအလီၢ်တအိၣ်ဘၣ်နီတမံၤဘၣ်. ပီလူးတဲဝဲဒၣ်, သုစူၢ်က့ၤနာ်က့ၤ သုတူၢ်လိာ်တၢ်ကလုၢ်န့ၣ် ဟူထီၣ်သါလီၤပနၢ်ဟူကၠိ ယသးခုဒိၣ်မး. ပှၤခရံာ်ဖိမုၢ်မဆါတနံၤညါအံၤ အနာ်ကစၢ်ယ့ၣ်ၡူးခရံာ် ပှၤမးတသ့ၣ်ညါဘၣ်. ယအဲၣ်ဒိးတဲ, ယၤနာ်က့ၤလၢညါတဘျီအခါ ယဘျၢထံဝံၤ, ယနာ်ကစၢ်ယ့ၣ်ၡူးခရံာ်, ယဘျၢထံဝံၤ လၢယအိၣ်ဘဲကျိာ်ခါ, ဒုက္ခသည်ခါ, ယမိၢ်ယပၢ်မးတသ့ၣ်ညါဘၣ်လၢယဘျၢထံဝံၤ, ပှၤမးတသ့ၣ်ညါလၢယဘျၢထံဝံၤဘၣ်. အဃိသတးဒီး တုၤမ့ၢ်လၢ 2018, ယဒိးန့ၢ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးယထံၣ်လိာ်သးလၢတၢ်ကပီၤကစၢ်လၢမ့ၢ်ဝဲကစၢ်ယ့ၣ်ၡူးခရံာ်ဝဲန့ၣ် ဝၢ်လီၤဒီးမၤတၢ်လၢယတၢ်အိၣ်မူပူၤအဆၢကတီၢ်ဒီး, ယအုၣ်ယသးလၢကစၢ်ယ့ၣ်ၡူးခရံာ်အတၢ်မၤဂ့ၤလၢအမၤထူၣ်ဖျဲးယၤလၢသံးလၢဘံယၤ လၢ casino လၢလီကစါ လၢတၢ်ကျိၣ်တၢ်စ့သ့ၣ်တဖၣ်အံၤ အဝဲမၤထူၣ်ဖျဲးယၤဒီး ယအုၣ်ယသးဒီး ဟူထီၣ် တုၤလၢယမိၢ်အိၣ်လၢယပၢ်အိၣ်, တုၤလၢအဝဲဒၣ် ယဘူးယတံၢ်ယဆွေမျိုးအိၣ် တကးဘၣ် လၢယသမူသကိးအိၣ် ဟူထီၣ်တလံ. ဘၣ်မနုၤဃိလဲၣ်, တၢ်ကပီၤဝဲန့ၣ် ကပီၤထီၣ်, တၢ်ကပီၤဝဲန့ၣ်ကပီၤထီၣ်, ဒီးလံာ်ဝံယၡါယၤ အဆၢဒိၣ် 60 အဆၢဖိ 1, ဝံယၡါယၤအဆၢဒိၣ် 60 အဆၢဖိ 1 တဲဝဲဒၣ်လၢ ပကဘၣ်ကပီၤထီၣ်, ဂဲၤဆၢထၢၣ်ကပီၤထီၣ်တက့ၢ်. အဂ့ၢ်ဒ်အံၤ, နတၢ်ကပီၤဟဲလံ, ဒီးယွၤအလၤကပီၤထီၣ်ဘၣ်နလိၤလီၤ. ဖဲကစၢ်ယွၤအလၤကပီၤထီၣ်ဘၣ်နလိၤ, ဖဲနဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်အဆၢကတီၢ်န့ၣ် တၢ်ကပီၤလၢမ့ၢ်ဝဲကစၢ်ယ့ၣ်ၡူးခရံာ်န့ၣ် ထီၣ်ဘၣ်နလိၤလံ. နတအုၣ်သးလၢအတၢ်မၤဂ့ၤအဂ့ၢ်ဘၣ်န့ၣ် နအိၣ်တကဲဘၣ်. နတတဲကစၢ်ယ့ၣ်ၡူးခရံာ်အမံၤတဖျၢၣ်မးတထီၣ်ဖျဲးလၢနထးခိၣ်ဘၣ်န့ၣ် ဘၣ်ကမ့ၢ်ဧါ နကဲပှၤခရံာ်ဖိ. ယနာ်လၢပှၤလၢအဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအစစ်အမှန်, ဒိးန့ၢ်ဘၣ်တၢ်ကပီၤလၢမ့ၢ်ကစၢ်ယ့ၣ်ၡူးခရံာ်န့ၣ် အကတဲကစၢ်ခရံာ်တၢ်မၤဂ့ၤလီၤ. လ့တက့ၤတပာ်ခူသူၣ်, ယကပာ်ခူသူၣ် ယတတဲဘၣ်. ပှၤလၢအဒွဲၣ်ထီၣ်မ့ၣ်အူဒီးပာ်လၢနးဖၢလာ်အိၣ်တဂၤ, တၢ်ကပီၤဝဲန့ၣ်ပာ်ခူသူၣ်တဘၢဘၣ်ဒီပုၢ်ဝဲၢ်, အခါဘၣ်ကပီၤထီၣ်လီၤ. အဆၢဖိ 2, အဂ့ၢ်ဒ်အံၤ, တၢ်ခံးလုၢ်ဘၢဟီၣ်ခိၣ်, ဒီးတၢ်ခံးသူပှၤကလုာ်တဖၣ်လီၤ. မ့မ့ၢ်ယွၤကထီၣ်ဘၣ်နၤ, ဒီးတဲဝဲဒၣ်အလၤကပီၤကအိၣ်ဖျါလၢနလိၤလီၤ. အလၤကပီၤကအိၣ်ဖျါထီၣ်လၢနလိၤ. တုၤမ့ၢ်လၢ ယအုၣ်ယသး ယတဲကစၢ်ခရံာ်အတၢ်မၤအဂ့ၢ်ဒီး, ယမိၢ်ယပၢ်ဒၣ်လဲာ် ဆိကမိၣ် လွဲထူတဂၤဒုးလါလွဲလံ, မ့ၢ်လဲၤလၢကီၢ်ချၢ လဲၤကဲထီၣ်ဟၤလ့လူယၤလံလဲၣ်, ကဲထီၣ်သးစီဆှံကရၢလံဧါ, ယပၢ်ဒၣ်လဲာ်ဆိကမိၣ်ကမၣ်ယဲန့ၣ်, ယတဲအီၤ သးစီဆှံကရၢ ဟၤလ့လူယၤ မနုၤမးယတကဲထီၣ်တၢ်နီတမံၤဘၣ် ယတဲ. ယၤယကဲဘျၢထံခရံာ်ဖိ ယကဲပှၤခရံာ်ဖိ ယဘျၢထံ လၢယအိၣ်ဘဲလီၤ ယဘျၢထံတုၤလၢခဲအံၤန့ၣ် ယဘျၢထံလၢဘဲကျိာ်န့ၣ်လီၤ. ယတဲအီၤ ယတကဲတၢ်နီတမံၤဘၣ်. ယကဲလီၤကစၢ်ယွၤအဖိလီၤ. တုၤဒၣ်လဲာ်ယမုၢ်ဂၤဒၣ်လဲာ်, ခီဖျိလၢယအုၣ်သး, ယတဲကစၢ်ခရံာ်တၢ်မၤဂ့ၤဒီး, လၢကစၢ်ယွၤမၤထူၣ်ဖျဲးကၢ, block က့ၤယၤလၢ Facebook ပူၤ, ယကိးက့ၤအီၤတန့ၢ်လၢၤဘၣ်. Why? ဟူထီၣ်သါလီၤယဲန့ၣ်, ယမုၢ်ဂၤလၢယနီၢ်ကစၢ်, ယမုၢ်ဂၤလၢယနီၢ်ကစၢ်, ယမုၢ်ဂၤနီၢ်ကစၢ်ကိးဒဲး block က့ၤယၤလၢ Facebook ပူၤ, ယအဲၣ်ဒိးတဲ, why? ဘၣ်မနုၤဃိလဲၣ်. လၢယဘျၢထံခါမတဂၤမးတသ့ၣ်ညါဘၣ်. နဂၤလၢယဒိးန့ၢ်ဘၣ်ကစၢ်ယ့ၣ်ၡူးခရံာ် တၢ်ကပီၤအဆ့ၣ်အမးလၢအမ့ၢ်ကစၢ်ယ့ၣ်ၡူးခရံာ် ဝဲန့ၣ်မၤတၢ်လၢယတၢ်အိၣ်မူပူၤဒီး, ယမိၢ်ယပၢ်အီၤဒီးနၢ်ဟူယကစီၣ်, တထံၣ်ဘၣ်ယၤဘၣ်. ဒီးယမုၢ်ဂၤဒၣ်လဲာ် အိၣ်ဖးယံာ်ကံ, ထံကီၢ်ဂၤဘ့ၣ် block က့ၤယၤလၢ Facebook နၢ်ဟူယကစီၣ်, ဒီးတကးဒံးဘၣ်, ယအဲၣ်ဒိးတဲ ပှၤအါဂၤ နၢ်ဟူဘၣ်ယတၢ်အုၣ်သး. ဘၣ်မနုၤလဲၣ် ယလဲၤခီဖျိ ယမ့ၢ်မနုၤလဲၣ်န့ၣ် ယနီၢ်ကစၢ်ကိးကိးယသ့ၣ်ညါလီၤယသး. မ့တမ့ၢ်လၢကစၢ်ယ့ၣ်ၡူးခရံာ်ဘၣ်န့ၣ်, ယၤဝဲအံၤ, ယကဒိဖဲ ယကအီသံး ယကလဲၤဒံးတၢ်, ယတၢ်အိၣ်မူ နးစံးနးကၠိယၤန့ၣ် တုၤလၢမုၢ်မဆါတနံၤလီၤ. ထူၣ်ဖျဲးတန့ၢ်ဘၣ်. အဃိသတးဒီး ဘၣ်မနုၤတၢ်သ့ၣ်တဖၣ်ဘၣ်မၤသးယါန့ၣ်လဲၣ်. လံာ်ယိၤဟၣ်အဆၢဒိၣ် 1 အဆၢဖိ 5, လံာ်ယိၤဟၣ်အဆၢဒိၣ် 1 အဆၢဖိ 5, လံာ်ယိၤဟၣ်အဆၢဒိၣ် 1 အဆၢဖိ 5 တဲဒၣ်, ဒီးတၢ်ကပီၤန့ၣ် ကပီၤထီၣ်လၢတၢ်ခံးကျါ, ဒီးတၢ်ခံးန့ၣ်တဲဝဲ တတူၢ်လိာ်ဘၣ်အီၤဘၣ်. ဘၣ်မနုၤလၢတၢ်ကပီၤန့ၣ် ကပီၤလၢတၢ်ချၢ ဘၣ်မနုၤတၢ်ခံးတတူၢ်လိာ်, ပှၤကညီအဲၣ်တၢ်ခံးဒိၣ်န့ၢ်ဒံးအဲၣ်တၢ်ကပီၤဒံး. ပှၤဟီၣ်ခိၣ်ဖိအဲၣ်တၢ်ခံးဒိၣ်န့ၢ်အဲၣ်တၢ်ကပီၤဒံး. ယအဲၣ်ဒိးတဲနၤ ဒီပုၢ်ဝဲၢ်, နမ့မ့ၢ် ပှၤလၢအဒိးန့ၢ်ဘၣ်ကစၢ်ယ့ၣ်ၡူးခရံာ် လၢသူၣ်ကံၢ်သးလဲ, နတၢ်ကပီၤန့ၣ် ပာ်ခူသူၣ်အီၤတဂ့ၤ. မ့ၢ်သ့ဘၣ်န့ၣ် ဒုးဖျါထီၣ်အီၤ, ဒ်သိးပှၤကထံၣ်ဘၣ် ကစၢ်ယွၤအလၤကပီၤလၢ နတၢ်အိၣ်မူပူၤ လၢယတၢ်အိၣ်မူပူၤ. ဘၣ်မနုၤလၢတၢ်ဂ့ၢ်ဝဲလီၤကစၢ်ယွၤကိးနၤယၤ. လံာ် 1 ပ့းတရူးအဆၢဒိၣ် 2, လံာ် 1 ပ့းတရူးအဆၢဒိၣ် 2 အဆၢဖိ 9, 1 ပ့းတရူးအဆၢဒိၣ် 2 အဆၢဖိ 9. လံာ် 1 ပ့းတရူးအဆၢဒိၣ် 2 အဆၢဖိ 9, မ့မ့ၢ်သုဝဲသ့ၣ်အံၤ သုမ့ၢ်ပှၤလုၢ်တၢ်ဒိၣ်အစၢၤအသွဲၣ်လၢအဘၣ်တၢ်ဃုထၢအီၤ, ပှၤစီဆှံတကလုာ်, ပှၤဂီၢ်မုၢ်လၢတၢ်ပှ့ၤက့ၤအီၤ, ဒ်သိးသုကလီၣ်ဖျါထီၣ် ပှၤလၢအကိးန့ၢ်သုလၢတၢ်က့ၤဆူတၢ်ကပီၤလီၤလးအပူၤတဂၤ အတၢ်ဂ့ၤတၢ်ဝါန့ၣ်လီၤ. မ့မ့ၢ်သုဝဲသ့ၣ်အံၤန့ၣ် ပမ့ၢ်တၢ်အစၢၤအသွဲၣ် လၢအဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်, စီၤပၤ, ပှၤစီဆှံတကလုာ်, ပှၤဂီၢ်မုၢ်လၢ ကစၢ်ယ့ၣ်ၡူးခရံာ်ပှ့ၤက့ၤအီၤလၢအသွံၣ်, ဒ်သိးနၤဒီးယၤ ပကလီၣ်ဖျါမနုၤလဲၣ်, ပှၤလၢအကိးန့ၢ်ပှၤလၢတၢ်က့ၤဆူတၢ်ကပီၤလီၤလးတဂၤ အတၢ်ဂ့ၤတၢ်ဝါန့ၣ်, နၤယၤပဘၣ်လီၣ်ဖျါထီၣ်ကစၢ်ယ့ၣ်ၡူးခရံာ်တၢ်ဂ့ၤတၢ်ဝါ ဒုးထူၣ်ဖျဲးက့ၤနၤယၤလၢတၢ်ခံးအစိကမီၤ, ဒုးထူၣ်ဖျဲးက့ၤနၤယၤလၢတၢ်ခံးဆူတၢ်ကပီၤ, ဆှၢက့ၤနၤယၤလၢ ကစၢ်ယွၤအဘီအမုၢ်အပူၤ. တၢ်ဃိသတးဒီး ပကြၢးလီၣ်ဖျါထီၣ် ကစၢ်ယ့ၣ်ၡူးခရံာ်အလၤကပီၤတမ့ၢ်ဧါ. ဘၣ်မနုၤအဃိလၢ လွဲၢ်ထူၣ်အုၣ်သး တဲကစၢ်ယွၤ ကစၢ်ခရံာ်တဂၤအံၤအဂ့ၢ်ဒီး ပှၤဘၣ် block ယၤလၢ Facebook လဲၣ်. ယဆိကမိၣ်တဘၣ်ဘၣ်. ယဘျၢထံဝံၤခါ ပှၤမတဂၤဘၣ်တသ့ၣ်ညါလၢယနာ်ကစၢ်ယွၤ, ကစၢ်ယ့ၣ်ၡူးခရံာ် ပှၤဘၣ်တကျၢၤနီတဂၤဘၣ်. ယမိၢ်ယပၢ်တကျၢၤဘၣ်. တုၤလၢယဒိးန့ၢ်ကစၢ်ယ့ၣ်ၡူးခရံာ် ယတဲကစၢ် ယအုၣ်သးဒီး ဟူတလံ, ယမိၢ်ယပၢ်ဒၣ်လဲာ်ဟါ လွဲၢ်ထူၣ်လါလွဲဘံ, ယမုၢ်ဂၤဒၣ်လဲာ် အါ လွဲၢ်ထူၣ်တဂၤဒုး ကဲထီၣ် hallelujah လံ block ယၤလၢ Facebook လံ. No, ယအဲၣ်ဒိးတဲ ကစၢ်ယ့ၣ်ၡူးခရံာ် လၢယဒိးန့ၢ်ဘၣ်အီၤအံၤ အမူလၢယပူၤဝဲန့ၣ် ယတဲအဂ့ၢ်, ယမ့ၢ်ပှၤဒိဖဲအီသံးတဂၤ, ယနီၢ်ကစၢ်ခိၣ်တဲ ယမၤတန့ၢ်ဘၣ်. အဝဲမၤန့ၢ်ယၤ အဝဲဒုးထူၣ်ဖျဲးယၤအဃိန့ၣ် ယတတဲအဂ့ၢ်ဘၣ်, ယတဟ့ၣ်လၤဟ့ၣ်ကပီၤအီၤဘၣ်, ယတအုၣ်သးလၢအဂ့ၢ်ဘၣ်န့ၣ် ယအိၣ်ကကဲဧါ. တၢ်ခံးန့ၣ်ကပီၤထီၣ်လၢ, တၢ်ကပီၤန့ၣ်ကပီၤထီၣ်လၢတၢ်ခံးအပူၤ, ဒီးတၢ်ခံးန့ၣ်တတူၢ်လိာ်ဘၣ်မး. ပှၤဟီၣ်ခိၣ်ဖိ ပှၤကညီအဲၣ်တၢ်ခံးဒိၣ်န့ၢ်န့ၣ် အဲၣ်တၢ်ကပီၤဒံးအဃိသတး လံာ်ယိၤဟၣ်အဆၢဒိၣ် 1 ဆၢဖိ 5. အဃိသတးဒီး ယအဲၣ်ဒိးတဲ နမ့မ့ၢ်ပှၤတဂၤလၢအဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်အနီၢ်ကီၢ်, နတၢ်အိၣ်မူကဘၣ်ဖျါကပီၤထီၣ်ဒၣ်အီၤ. နကဲပှၤခရံာ်ဖိမး ပှၤတသ့ၣ်ညါလၢနကဲပှၤခရံာ်ဖိဘၣ်. နကဲပှၤဘါသီခါ, နကဲဖယါမဲာ် ပှၤတနာ်တၢ်နီတမံၤဘၣ်. ပှၤတသ့ၣ်ညါ, ဘၣ်မနုၤလဲၣ် နတၢ်ကပီၤတအိၣ်နီတမံၤဒီး နဘၣ်သ့ၣ်ညါ ပှၤတဂၤန့ၣ် something wrong လံ. တၢ်လိၣ်ကမၣ်သးကဘၣ်အိၣ်တမံၤမံၤလံ. နမ့မ့ၢ်ပှၤလၢအစူၢ်က့ၤနာ်က့ၤတၢ် ယုံကြည်သူအစစ်အမှန်န့ၣ် နတၢ်ကပီၤကအိၣ်ဖျါထီၣ်ဒၣ်ဟီ, လၢနဟံၣ်ဖိဃီဖိပူၤ ကဖျါထီၣ်, လၢနတၢ်အိၣ်ဖှိၣ်ပူၤ ကဖျါထီၣ်, နကးပ့ၤဃာ်အီၤတန့ၢ်ဘၣ်တၢ်တခါအံၤ ကဖျါထီၣ်, နတၢ်ကပီၤန့ၣ် ကဒိဘၣ်ပှၤလၢနခိၣ်နဃၢၤဒၣ်ဟီ. အဃိသတးဒီး ယအဲၣ်ဒိးဟ့ၣ်ဂံၢ်ဘါလၢလီၢ်ခံတၢ, နတၢ်ကပီၤန့ၣ် ပာ်ခူသူၣ်အီၤတဂ့ၤ. နတၢ်ကပီၤန့ၣ် မ်နကမၤဖျါထီၣ်အီၤတက့ၢ်. ဒ်သိးဒီးနကလီၣ်ဖျါထီၣ်ဝဲဒၣ် ကစၢ်ယွၤ ကဒိဘၣ်တၢ်လၢတၢ်ကပီၤလၢ နတၢ်အိၣ်မူပူၤန့ၣ်တက့ၢ်. မ်ကစၢ်ကဆိၣ်ဂ့ၤက့ၤကလုၢ်ကထါတက့ၢ်. တၢ်ဘျုးဒိၣ်မး.